ဂီၤနံၤဟါနၤလၢပှဲၤပှဲၤဖိ, ပာ်ဖျါန့ၢ်သု တၢ်ကစီၣ်လၢမ့ၢ်ဝဲဒၣ် ကညီသုးမုၢ်ဒိၣ်ထီၣ်မၤန့ၢ်ဝဲဒၣ်မဲာ်ခါထးဆၢကတီၢ်န့ၣ် သုးမီၤစိရိၤအတၢ်စုကဝဲၤသ့ၣ်တဖၣ်လဲၤမၤန့ၢ်ဝဲန့ၣ် ချံလဲၤတီန့ၢ်အီၤ, လဲၤတီန့ၢ်အီၤ ချံတဘျုးဘ့ၣ်ညါ, ဒီးခဲအံၤန့ၣ် ယပာ်လီၤန့ၢ်သုလၢခီပညီတၢ်စုကဝဲၤလၢအဝဲသ့ၣ်မၤန့ၢ်ဘၣ်ဝဲ, ဒီးက့ၤတီဆူလဲၣ်ဆူလဲၣ်န့ၣ်မ့ၢ် အဝဲချံလဲၤအိၣ်အီၤဒီး ချံလဲၤတီန့ၢ်အီၤဒီးက့ၤတီဝဲဖဲလဲၣ်ဖဲလဲၣ်ဒီး လဲၤအိၣ်ဝဲဖဲမဲာ်ခါထးတီဆူ မဲာ်နံၤထးတနီၤတီဆူ အဝဲ သုးရိၣ်ထးတနီၤမ့ၢ်, အခဲန့ၣ်ပထံၣ်ဘၣ်လၢ သုးမုၢ်သံၣ်ဘိသ့ၣ်တဖၣ်န့ၣ် ဝံတၢ်ရၤမး, ဒီးကျိတၢ်စုကဝဲၤသ့ၣ်တဖၣ်န့ၣ် မၤန့ၢ်ဝဲ တဘျုးကလုာ်ညါနီၤ, ဃိဒူဖိသဝီဖိလဲၤ ဝံစဲၤလၢာ်တီစဲၤအီၤ, အဝဲမ့ၢ်ဒၣ်တၢ်သူၣ်ခုသးခုလၢဒူဖိသဝီဖိသ့ၣ်တဖၣ် လဲၤဘၣ်က့ၤဘၣ် ဘျ့ဘျ့ဆှၢဆှၢအဃိသတးဒီးအဝဲသ့ၣ်တဖၣ် တိစၢၤမၤစၢၤဝဲဒၣ်န့ၣ်လီၤ. အဃိဒီး ဒ်ဒူဖိသဝီဖိလၢအိၣ်ဖဲတၢ်လီၢ်ဖဲန့ၣ်တဖၣ် သူၣ်ခုသးခုအသိးန့ၣ်ဒီး ပဝဲပှၤကညီ သုးမုၢ်ဒိၣ်သ့ၣ်တဖၣ်မ့ၢ်ကညီကလုာ် ကလုာ်ဖိခဲလၢာ် သဝီဖိသ့ၣ်တဖၣ်သူၣ်ခုသးခုဃုာ်ဒီးအဝဲသ့ၣ်စ့ၢ်ကီးန့ၣ်လီၤ. မ့ၢ်ဒၣ်ယတၢ်ပာ်ဖျါ ဘၣ်ဃးဒီးတၢ်လဲၤဟံးန့ၢ်က့ၤကျိလၢ သုးမီၤစိရိၤအတၢ်လီၢ်ဖဲမဲာ်ခါထးက့ၤတီဆူကညီ သုးမုၢ်ဒိၣ်အိၣ်တၢ်လီၢ်န့ၣ်လီၤ. မ့ၢ်တၢ်ပာ်ဖျါလၢ စုကဝဲၤသ့ၣ်တဖၣ်လၢမၤန့ၢ်ဝဲဒၣ်လၢသုးမီၤစိရိၤအအိၣ် ဒီးလဲၤဟံးဝဲဒၣ်က့ၤတီဝဲဆူအဝဲသ့ၣ်အိၣ်တၢ်လီၢ်န့ၣ်လီၤ. မ်ယွၤဆိၣ်ဂ့ၤပှၤသုးမုၢ်သံၣ်ဘိ, ဒီးမ်ယွၤဆိၣ်ဂ့ၤက့ၤ ပှၤကပၢၤထံကီၢ်ခိၣ်နၢ်လၢအဂဲၤလိာ်တ့ၢ်တၢ်လၢ တၢ်သဘျ့အဂီၢ်သ့ၣ်တဖၣ်, ဒီးယွၤဆိၣ်ဂ့ၤပှၤကလုာ်ဒူဖိသဝီဖိသ့ၣ်တဖၣ်ခဲလၢာ်ခဲဆ့, နမ့ၢ်တၢ်ဆၢဂ့ၤဆၢဝါဘၣ်က့ၤသုအဒိၣ်အအါဒီး ဆၢလၢပတၢ်ပၢၢ်ဆၢကန့ၢ်က့ၤလၢအဆိအချ့န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.